ဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ ခဲလၢာ် မ်သုကအိၣ်ဆူၣ်အိၣ်ချ့ ဒ့မုၣ်သးဖှံ ကိးနီၢ်ဂၤဒဲးတက့ၢ်. မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ တနၤညါအံၤ အဲၣ်ဒိးတဲဝဲဒၣ်တၢ်ကစီၣ်လၢအရ့ဒိၣ်ဝဲဒၣ် တခါခံခါန့ၣ်လီၤ. တၢ်ကစီၣ်န့ၣ် တတၢတခါန့ၣ် အဝဲ BGF စခါ KNA စခါ အဝဲပယီၤခးဝဲဒၣ်အီၤ ဖဲ 12 သီအနံၤန့ၣ် တၢ်လီၢ်ခံတီၤသၢတီၤလွံၢ်တီၤညါ အဝဲန့ၣ်တခါ ဒီးဆူညါတခါန့ၣ် လၢအဝဲန့ၣ်န့ၣ် လဲၤဘှဲ ပဲကၠိအဟီၣ်ကဝီၤန့ၣ် ပယီၤအသုး လၢအပာ်လီၤသးလၢကဟဲခိးဝဲဒၣ် ပကတဲလၢ ဟဲခိးဝဲဒၣ် မဲယိၤသ့ၣ်တဖၣ်န့ၣ် အဝဲတက့ၤလၢၤဘၣ် အဝဲအိၣ်ဃာ်ဝဲဒၣ်လီၤ. တၢ်ဂ့ၢ်တၢ်ကျိၤ ဒီးဆူညါတခါန့ၣ် အဝဲသုးက့သၢ လၢပဲနဲၣ်ကိဟီၣ်ကဝီၤ ခးဝဲဒၣ်ပယီၤသံ 20 ဘျဲၣ် ဒီးမၤန့ၢ်ဝဲကျိ ဒီးအဝဲန့ၣ်န့ၣ် တၢ်စုကဝဲၤ ဒီးသံစ့ၢ်ကီးဒီးသုးခိၣ် ဒိၣ်ဂီၢ်ဂ့ၤတဂၤန့ၣ်လီၤ. ဒီးဆူမဲာ်ညါတခါန့ၣ် ရၢၢ်ခၢၣ်မ့ၢ်နီၤ အဝဲရၢၢ်ခၢၣ်ခဲအံၤဒုး တၢ်ဒုးတၢ်ယၤဆိဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးပယီၤကတဲာ်ကတီၤသးလၢကစံၣ်ဖျိးဝဲဒၣ်အဂီၢ်န့ၣ်လီၤ. ဒီးဆူမဲာ်ညါတခါန့ၣ် အဝဲကဆ့ၣ် ဟီၣ်ကဝီၤ ပတဲလဲၣ်န့ၣ် TNLA တနံၤညါအံၤန့ၣ် မၤဝဲဒၣ် သုးမုၢ်ဒိၣ်အမုၢ်နံၤ အတၢ်ပၢၢ်ဆၢအမုၢ်နံၤ ပှဲၤထီၣ်ဝဲဒၣ် 63 နံၣ်တနံၣ်န့ၣ်လီၤ. ဒီးဆူညါတခါန့ၣ် အဝဲန့ၣ်န့ၣ် ပကတဲ ဆ့ညီနီၤ ဆ့တၢ်ဖှဲးမ့ၢ်နီၤ ဆ့အသုးသ့ၣ်တဖၣ်န့ၣ် ခဲအံၤန့ၣ်ပာ်ဖှိၣ်ထီၣ်လိာ်သးဒီးကဒုးအိၣ်ထီၣ်ဒၣ် ဆ့တၢ်မဒီၣ်န့ၣ်လီၤ. တၢ်ကစီၣ်ပာ်ဖျါဝဲဒ်န့ၣ် ဒီးဆူညါတခါန့ၣ် အမဲရကၤအတၢ်ဟူးတၢ်ဂဲၤ လၢအဝဲန့ၣ်န့ၣ် ကဂဲၤလိာ်ကွဲဝဲဒၣ် ဒီးဆူမဲာ်ညါတခါန့ၣ် ထံသီကီၢ်သီအိၣ်ထီၣ်ဝဲဒၣ် ဒီးကီၢ်တနီၤတြီဃာ်ဝဲဒၣ်တၢ်ဂ့ၢ်တၢ်ကျိၤ ဒီး ဒ်န့ၣ်အသိးန့ၣ် တရူးအတၢ်ဟူးတၢ်ဂဲၤလၢအဘၣ်ထွဲလိာ်အသးဒီး ပကတဲလၢအမဲရကၤသ့ၣ်တဖၣ် အဝဲသ့ၣ်တဖၣ်ကဒဲကဒဲ ကွၢ်ဆၢၣ်မဲာ်လိာ်အသး ဒီးတၢ်ကစီၣ်အဂုၤအဂၤသ့ၣ်တဖၣ်စ့ၢ်ကီးန့ၣ် ပာ်ဝဲဒၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် ယဟံးန့ၢ်လၢ KRC အပူၤန့ၣ်လီၤ. KRC အပူၤန့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်ဒ်လဲၣ်န့ၣ် ကွဲးလီၤဝဲဒၣ်ဒ်လဲၣ်န့ၣ် ပယီၤအသုး အလဲအီခါလၢတဘျီအခါလၢအမ့ၢ်ဝဲဒၣ် BGF န့ၣ် တနံၤညါအံၤ အဝဲ ပကတဲ 12 သီ ဟါလီၤခီ 3 နၣ်ရံၣ်န့ၣ် အဝဲပယီၤအသုးသ့ၣ်တဖၣ် ဟဲဝဲဒၣ်လၢကဘီယူၤ တၢ်ဒုးတၢ်ယၤတကဲထီၣ်အလီၢ်ဘၣ်. ဒီးအဝဲခးလီၤဝဲဒၣ်တၢ်ဖဲအူဒီ ပကတဲလဲၣ်အူဒီ စခါ ပူၤဒီး BGF ဘၣ်ဒိဝဲဒၣ် သၢဂၤန့ၣ်လီၤ. ဟဲခးဝဲဒၣ်ဆိကတၢၢ်တဘျီန့ၣ် ခးဝဲဒၣ်ခံဖျၢၣ် ဒီးလီၢ်ခံတဘျီန့ၣ် ခးဝဲဒၣ်လၢသဲဒီး ပကတဲလၢ မဲၣ်ကၠိသဲန့ၣ် မဲၣ်ယၤနီၤ သဲဒီးန့ၣ်စ့ၢ်ကီးန့ၣ် အဝဲခးလီၤဝဲဒၣ် ဒီးပထံၣ်ဘၣ်လၢ BGF န့ၣ် တၢ်ဘၣ်ဒိဘၣ်ထံးအိၣ်ဝဲဒၣ်တဆံးတက့ၢ်န့ၣ်လီၤ. ဒီးတကးဒံးဘၣ်န့ၣ် တၢ်လီၤလးအဂၤလၢဖးအါ ပကတဲလဲၣ်န့ၣ် ကီၢ်ရ့ၣ် ဖးအါ ဟီၣ်ကဝီၤန့ၣ် အဝဲပယီၤလဲၤခးစ့ၢ်ကီးဝဲဒၣ်တၢ်န့ၣ်လီၤ. လၢသုးက့တၢတခီပၤ အဝဲလဲၤခးစ့ၢ်ကီးဝဲဒၣ် BGF စခါ လၢအမ့ၢ်ဝဲဒၣ်မၤဝဲဒၣ်ချံ ခီပညီခီလ့ၣ်လိၤဝဲဒၣ်ချံကဘီန့ၣ်လီၤ. ဒီးလၢအခီလ့ၣ်လိၤချံကဘီန့ၣ်န့ၣ် အဃိသတးန့ၣ်န့ၣ် ပယီၤန့ၣ်သ့ၣ်ညါဝဲဒၣ်လၢ ခီပညီတၢ်ဟဲဝးနုာ်သ့ၣ်တဖၣ်န့ၣ် အိၣ်ဝဲဒၣ်အါအါဂီၢ်ဂီၢ်, ဒီးအဝဲပာ်ဒ့ၣ်ပာ်ကမၣ်ဝဲဒၣ်လၢ ပှၤသ့ၣ်တဖၣ်န့ၣ်န့ၣ် မ့ၢ်ဝဲဒၣ်ပှၤလၢ အမၤခူသူၣ်ခူလံာ်တၢ် ဒီးတဆီဝဲဒၣ်တၢ်ခိၣ်အကီၢ်, တဟ့ၣ်ဝဲဒၣ် tax, တဟ့ၣ်ဝဲဒၣ်တၢ်ဘူးတၢ်လဲသ့ၣ်တဖၣ်ဘၣ်. အဃိသတးန့ၣ်ဒီးပယီၤအသုးန့ၣ်ဟဲခးအီၤန့ၣ်လီၤန့ၣ် တၢ်ကစီၣ်ပာ်ဖျါဒၣ်ဒ်န့ၣ်. ဒီးဒ်န့ၣ်အသိးန့ၣ် လၢပကတဲ လၢအူဒီမ့ၢ်ဂ့ၤ, လၢသဲဒီမ့ၢ်ဂ့ၤစ့ၢ်ကီးန့ၣ် ခးဝဲဒၣ်လီၤ. ဒီးပကွၢ်က့ၤလၢအဝဲန့ၣ်န့ၣ် ခးဝဲဒၣ်သုးသ့ၣ်တဖၣ်န့ၣ်ဟီန့ၣ် မ့ၢ်ဝဲဒၣ်သုးတဖုလၢ ဖဲသုးခိၣ်တ့ၢ်ဝ့ သုးခိၣ်ဆံသူၣ် အဆီတလဲသးလၢ KNA အဆၢကတီၢ်န့ၣ် ပှၤတဖုန့ၣ်န့ၣ် အဝဲတဆီတလဲသးဘၣ်. ဘၣ်ဆၣ်သနာ်က့န့ၣ် အတၢ်ဂ့ၢ်ကီအိၣ်ဒ်လဲၣ် အတၢ်ဟ ဟူးတၢ်ဂ့ၤအိၣ်ဒ်လဲၣ်ဒ်လဲၣ်ဃီဒီး ပတသ့ၣ်ညါမ့ၢ်နီၤ, အဝဲ ပဟဲခးအီၤ, ဒီးအဝဲဃီဒီး ခဲအံၤဃီဒီး တၢ်ကွၢ်ဆၢၣ်မဲာ်ဒုးကအိၣ်ထီၣ်လီၤ, တၢ်ဖံးဆၢဒုးကအိၣ်ထီၣ်လီၤ, ဒီးပယီၤန့ၣ် တချုးလၢအဟဲခးဒံးဝဲဒၣ် အူတီမ့ၢ်ဂ့ၤ, ဒီးပကတဲလၢ သဲဒီမ့ၢ်ဂ့ၤ န့ၣ်အဆၢကတီၢ်န့ၣ် ပထံၣ်ဘၣ်လၢတီၢ်ကလ့ ပယီၤအသုးအအိၣ်လၢတီၢ်ကလ့န့ၣ် အဝဲဆှၢထီၣ်ဝဲဒၣ် အကါမ့ၢ်နီၤ, အသုးကါန့ၣ်လွံၢ်ခိၣ်, ဒီးတကးဒံးဘၣ်န့ၣ် အဝဲခးဝဲဒၣ်ကျိဖးဒိၣ်သ့ၣ်တဖၣ်အါအါဂီၢ်ဂီၢ်န့ၣ်လီၤ. ဒီးတုၤလၢအမၤဝဲဒ်န့ၣ်အဃိသတးဒီး တၢ်ဖံးဆၢဒုးကအိၣ်ထီၣ်ဝဲဒၣ် ဒိၣ်ဒိၣ်မုၢ်မုၢ်လၢ KNA ဒီးပယီၤအဘၢၣ်စၢၤလီၤ. န့ၣ်ပှၤတနီၤနီၤသိသးဃာ်ဝဲဒၣ်န့ၣ်လီၤ. အဃိသတးန့ၣ် တနံၤညါအံၤဃီဒုး မ့ၢ်ဆူမဲာ်ညါကမၤသးဒ်လဲၣ်, ဆူမဲာ်ညါကကဲထီၣ်ဒ်လဲၣ်, ဆူမဲာ်ညါကမၤသးဒ်လဲၣ်ဃီဒုး မတၤတဂၤမးတသ့ၣ်ညါလီၤတံၢ်ဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ပှၤတဂၤလၢတဲဒိပာ်ဖျါမံၤန့ၣ် လၢ KIC အတၢ်ကစီၣ်ပူၤန့ၣ် မ့ၢ်ဒၣ်ဝဲသုးက့နွံ ပှၤဘၣ်မူဘၣ်ဒါတဂၤ တဲဖျါထီၣ်ဝဲဒၣ်တၢ်ကစီၣ်န့ၣ်လီၤ. ဒီးပကွၢ်က့ၤလၢအဝဲန့ၣ် KNA အတၢ်ဟူးတၢ်ဂဲၤခဲအံၤန့ၣ် လၢပယီၤအဂီၢ်န့ၣ် ကဲထီၣ်တၢ်လီၤဘၣ်ယိၣ်ဖးဒိၣ်ညါ, ဘၣ်မနုၤလဲၣ်န့ၣ် အဝဲသ့ၣ်တဖၣ်မ့ၢ်ဟူးထီၣ်သပှၢ်တၢၢ်န့ၣ် အဝဲ ပကတဲလၢ ပကတဲဒ်သိးလဲဘှဲပဲာ်ယိၤ တန့ဆါသ့ၣ်တဖၣ်ခဲလၢာ်န့ၣ် အဝဲန့ၣ် ဟူးဂဲၤ ဝဲဒၣ်အိၣ်ဒၣ်လၢပယီၤကဘၣ်ဂုာ်ခံလီၤမ့ၢ်နီၤ တခါ, ဒီးပမ့ၢ်ကွၢ်က့ၤလၢ BGF စခါသ့ၣ်တဖၣ်န့ၣ် အိၣ်ဝဲဒၣ်ဖးအါညါမ့ၢ်နီၤ, ဘၣ်ဆၣ်သနာ်က့န့ၣ် အဆိကတၢၢ်လၢ ပကတဲလဲၣ်န့ၣ် ဘၣ်ဆၣ်ဒီး တၢ်ဆိကတၢၢ်လၢ ပယီၤခးဝဲဒၣ်လၢကဘီယူၤန့ၣ် မ့ၢ်ဒၣ်တၢ်တဝီညါမ့ၢ်နီၤ, မ့မ့ၢ်လၢအဂၤန့ၣ်အိၣ်ဒၣ်လၢပှၤတဲ မ့ၢ်ဘၣ်န့ၢ်တၢ်တ့တီယါန့ၣ်, ဘၣ်ဆၣ်သနာ်က့တဘျီညါအံၤဒုး ခးဝဲဒၣ်ပှဲၤပှဲၤလီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဆူညါတခါ ယအဲၣ်ဒိးတဲဝဲဒၣ်န့ၣ် လီၤဆီဒၣ်တၢ်လၢပဲာ်ယိၤလဲဘှဲ ဒီးအဝဲန့ၣ်န့ၣ် တန့ဆါ ထံလိၤသ့ၣ်တဖၣ်န့ၣ် မ့ၢ်ဝဲဒၣ် BGF တၢ်ဒိၣ်စိအလီၢ်လီၤ. ဒီး KIC ပာ်ဖျါဝဲဒၣ်လၢ ပယီၤအသုး လၢခီပညီန့ၣ် ဟံးန့ၢ်ဝဲဒၣ်တၢ်ခွဲးတၢ်ယာ်လၢကမၤ ခီပညီန့ၣ် ကဟဲမၤဝဲဒၣ် ကဟဲယွ့ဒၣ်မဲမ့ၢ်နီၤ ကဟဲယွ့မဲဒီး အဝဲန့ၣ်ဟံးန့ၢ်တၢ်ဘံၣ်တၢ်ဘၢအဂီၢ်လီၤ. ဘၣ်ဆၣ်သနာ်က့န့ၣ် တုၤလၢဟဲယွ့မဲဝံၤန့ၣ် တုၤလၢခဲအံၤဒၣ်လဲာ်န့ၣ် အဝဲတက့ၤကဒါက့ၤဘၣ်. ဒီးအဝဲန့ၣ် ဆဲးဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢန့ၣ်လီၤ. ဒီးအဝဲသ့ၣ်တဖၣ်အစ့ၣ်, အဝဲသ့ၣ်တဖၣ်အလုၢ်အလၢ်, အဝဲသ့ၣ်တဖၣ်အတၢ်ပာ်သးန့ၣ် ပှၤကိးဂၤဒဲးသ့ၣ်ညါအီၤရှဲရှဲလီၤ. ဘၣ်မနုၤအဃိလၢပတဲလၢပှၤကိးဂၤဒဲးသ့ၣ်ညါအီၤရှဲရှဲလဲၣ်န့ၣ် ပယီၤလုၢ်လၢ်န့ၣ် ပယီၤလုၢ်လၢ်လီၤ. မၤသးဒ်သိးချၢးထီၣ်ဘံသ့ၣ်, အဝဲလဲၤတသီ, ခံသီ, ခံသီဝံၤသၢသီ, ဘျီန့ၣ်လီၢ်ခံန့ၣ် တၢ်သ့ၣ်ညါအီၤလၢချၢးလီၤမ့ၢ်နီၤ, တၢ်တသ့ၣ်ညါလီၤလၢသ့ၣ်ဘၣ်. အဒ်န့ၣ်အဃိသတးဒီး ပကွၢ်က့ၤလၢ တၢ်အိၣ်သးဒ်န့ၣ်န့ၣ် အဝဲတက့ၤကဒါဘၣ်. အဃိသတးန့ၣ်ဒီး မ့ၢ် BGF သ့ၣ်တဖၣ် KNA သ့ၣ်တဖၣ် ကဘၣ်မီက့ၤအီၤဒ်သိး အမီက့ၤလၢရွှေကုက္ကိုဧါဒီး ပတသ့ၣ်ညါမ့ၢ်နီၤ. အမ့ၢ်တုၤလၢတၢ်ဆၢကတီၢ်ဘၣ်ဒီး အဝဲန့ၣ်န့ၣ် မ့ၢ်ပာ်ဆူၣ်ထီၣ်အသးတကဲးဒုးဆူမတၤလဲၣ် အဝဲန့ၣ်တၢ်လီၤဆီကအိၣ်ထီၣ်လီၤ. အဝဲတခါ ဒီးဆူညါတခါန့ၣ် တၢ်ကစီၣ်န့ၣ် ယဟံးန့ၢ်လၢ ခေတ်သစ် Media မ့ၢ်ဂ့ၤ, People's Spring မ့ၢ်ဂ့ၤန့ၣ် ကွဲးလီၤလီၤ. ဒီးလၢ Irrawaddy မ့ၢ်ဂ့ၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်ဒီး တၢ်ကစီၣ်လၢအဖျါထီၣ်သ့ၣ်တဖၣ်န့ၣ် ခဲလၢာ်န့ၣ် မ့ၢ်ဒၣ်ဝဲ ပကတဲလၢ PDF သ့ၣ်တဖၣ် ပာ်ဖျါထီၣ်လီၤ. မ့မ့ၢ်လၢ KNLA, KNDO ဃီဒုး အဝဲတပာ်ဖျါထီၣ်ဒံးဘၣ်. လီၤဆီဒၣ်လၢ ပဲနဲၣ်ကိ အဟီၣ်ကဝီၤ ပယီၤထူအသုးကျိၤ ဒီးအဝဲန့ၣ်ဘၣ်သဂၢၢ်လိာ်အသးဒီး ပကတဲလၢ KNLA, KNDO, PDF သ့ၣ်တဖၣ် စစ်ကြောင်းသ့ၣ်တဖၣ် ဒီးအဝဲန့ၣ်န့ၣ် ဒ်လၢအဘၣ်သဂၢၢ်လိာ်အသးန့ၣ် တၢ်ဒုးတၢ်ယၤကဲထီၣ်ဝဲဒၣ် ဆူၣ်ဆူၣ်ကိၢ်ကိၢ်ဒိၣ်ဒိၣ်မုၢ်မုၢ်လီၤ. ဖဲလၢကဲထီၣ်ဆူၣ်ဆူၣ်ကိၢ်ကိၢ်ဒိၣ်ဒိၣ်မုၢ်မုၢ် ဒ်န့ၣ်အဃိသတးဒီး ပယီၤအသုးသ့ၣ်တဖၣ်န့ၣ် ပထံၣ်ဘၣ်လၢအဝဲန့ၣ်တၢ်ကစီၣ်ပာ်ဖျါဝဲဒၣ်လၢသံဝဲဒၣ် ဒီးအဝဲန့ၣ်န့ၣ် အသုးကဒိၣ်ဖိသံတဂၤ ဒီးအပျဲၢ်အဘီၣ်န့ၣ် ကသံဝဲဒၣ်ပှၤ 20 ဘျဲၣ် ဒီးတၢ်စုကဝဲၤသ့ၣ်တဖၣ်န့ၣ် အဝဲ PDF ဒီး KNLA သ့ၣ်တဖၣ်န့ၣ် မၤန့ၢ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးပက့ၤကွၢ်ကဒါလၢသုးက့ဃုတၢ်ကစီၣ် ပယီၤအဝဲန့ၣ်န့ၣ် ထူဝဲဒၣ်သုးကျိၤလီၤ လၢကၠၤအ့စ့ကၠံတခီပၤ လၢအမ့ၢ်ဝဲဒၣ် သံပျာသဝီန့ၣ်လီၤ. ဖဲလၢအဝဲန့ၣ်ထိဝဲဒၣ်သုးကျိၤဒ်န့ၣ်အဆၢကတီၢ်ဒီး အဝဲန့ၣ် KNLA ဒီး PDF သုးသ့ၣ်တဖၣ် သုးပာ်ဖှိၣ်သ့ၣ်တဖၣ်န့ၣ် ခိးလၢကိၢ်လၢကၢ်မူးနါမူး ထံထံဆးဆး လီၤတံၢ်လီၤဆဲး ဒီးအဝဲန့ၣ်ပထံၣ်ဘၣ်လၢအဝဲ ခးဝဲဒၣ်အီၤ ခးဝဲဒၣ်အီၤ ဒီးအဝဲန့ၣ်န့ၣ် အဝဲတဲဒၣ်လၢအပှၤသံဝဲဒၣ်ဃုဂၤ, အပှၤသံဝဲဒၣ်ဃုဂၤ, ဒီးအဝဲန့ၣ်န့ၣ် ပမၤန့ၢ်စ့ၢ်ကီးဒီးတၢ်စုကဝဲၤတနီၤ, ဒီးပယီၤန့ၣ် ကထီၣ်ဆူမဲာ်ညါန့ၣ် ကထီၣ်ဝဲဒၣ်ဒီး ထီၣ်ဝဲတန့ၢ်လၢၤဘၣ်. အဃိသတးဒီးအဝဲတၢ်ဒုးတၢ်ယၤန့ၣ် ကတၢ်ထီၣ်သးဖဲန့ၣ်လီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ယအဲၣ်ဒိးတဲက့ၤတခါလၢမုၢ်ကိၣ်န့ၣ် ယတဲဒၣ်လၢလီၤတံၢ်တခါဒ်လဲၣ်န့ၣ် တၢ်ကစီၣ်ပာ်ဖျါဝဲဒၣ်လၢ PDF လၢဒုးသကိးတၢ်လၢပရဲလိာ်ကျိဖဲန့ၣ်န့ၣ် ဖဲလၢအဝဲမၤန့ၢ်ဝဲဒၣ် ပကတဲလဲၣ်န့ၣ် အပဲန့ၣ်ကိအကျဲဖဲန့ၣ်န့ၣ် ပထံၣ်ဘၣ်လၢ ပယီၤသုးသံဝဲပှဲၤနံၤ ဒီး PDF ဖိသ့ၣ်တဖၣ်န့ၣ် သံဝဲဒၣ်ခံဂၤန့ၣ် တၢ်ကစီၣ်ပာ်ဖျါဝဲဒၣ်လီၤတံၢ်လီၤဆဲးန့ၣ်လီၤ. အဝဲန့ၣ်တခါ ဒီးဒ်န့ၣ်အသိး ဆူမဲာ်ညါတခါန့ၣ် ယအဲၣ်ဒိးတဲန့ၣ် တၢ်ကစီၣ်တခါန့ၣ် အဝဲဟံးန့ၢ်လၢ Salween Press အပူၤန့ၣ်လီၤ. Salween Press အပူၤန့ၣ် ကွဲးဝဲဒၣ်ဒ်လဲၣ်န့ၣ် ပယီၤအသုးခဲအံၤန့ၣ် ဖဲလါထီၣ် 9 သီ ဒီးသီ 10 အနံၤန့ၣ် ပယီၤအသုး ဒီးအဝဲန့ၣ်န့ၣ် BGF လၢဘိၣ်မီၣ်ဆံးတီခိၣ်ရိၣ်မဲ ဘိၣ်လးကဲးတီခိၣ်ရိၣ်မဲဝဲ ဒီးအဝဲန့ၣ် ပကတဲ DKBA လၢဘိၣ်ဘံၣ်တီခိၣ်ရိၣ်မဲဝဲသ့ၣ်တဖၣ်န့ၣ် အဝဲဟဲထီၣ်ဝဲဒၣ်ဆူ အဝဲကထီၣ်ဝဲဒၣ်ဆူကတၢၢ်တံၢ်အဂီၢ် ဟးထီၣ်ဝဲလၢကမၣ်မီၢ်ဒီးကထီၣ်ဝဲဒၣ်ဆူကတၢၢ်တံၢ်အဂီၢ်န့ၣ် လဲၤတုၤဝဲဒၣ်ဖဲဝါဒူ ဒီးတၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ် ဒီးပထံၣ်ဘၣ်လၢပှၤသ့ၣ်တဖၣ်န့ၣ် အတၢ်ဘၣ်ဒိဘၣ်ထံး ဒီးတၢ်သံတၢ်ပှၢ် ကအိၣ်ဝဲဒၣ်အဃိသတးဒီး အဝဲန့ၣ်န့ၣ် ပကတဲလၢကအိၣ်ဝဲဒၣ်အဃိသတးဒီး အဝဲန့ၣ် တိဝဲဒၣ်ဆူမဲာ်ညါတန့ၢ်လၢၤဘၣ်. ဒီးပယီၤသုးန့ၣ် ဃ့ဝဲဒၣ်တၢ်မၤစၢၤလၢကဘီယူၤန့ၣ် ကိးမုၢ်နံၤကိးမုၢ်နံၤန့ၣ်လီၤန့ၣ် တၢ်ကစီၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလၢသုးက့တၢတနံၤစ့ၢ်ကီးန့ၣ် ပထံၣ်ဘၣ်လၢပယီၤအသုးသ့ၣ်တဖၣ်န့ၣ် အဝဲထိဝဲဒၣ်သုးကျိၤ ဒီးထီၣ်ဝဲဒၣ်တန့ၢ်လၢၤဘၣ်. ထီၣ်ဝဲဒၣ်တန့ၢ်လၢၤဘၣ်ဒီးအတၢ်ဘၣ်ဒိဘၣ်ထံး အတၢ်သံတၢ်ပှၢ် အသ့ၣ်တဖၣ်အါမး လၢတၢ်သံတၢ်ပှၢ်သ့ၣ်တဖၣ်အါဒ်အံၤအဃိသတးဒီး အဝဲန့ၣ်ပထံၣ်ဘၣ်လၢ ပယီၤအသုးသ့ၣ်တဖၣ်န့ၣ် ဃ့ဝဲဒၣ်တၢ်လၢကဘီယူၤ လၢပှၤကဟဲဒုးဟဲမၤစၢၤအီၤန့ၣ်လီၤ. တၢ်ကစီၣ်တနီၤပာ်ဖျါစ့ၢ်ကီးဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲဒၣ်ရခၢၣ်တၢ်ဂ့ၢ်လီၤ. ရခၢၣ်တၢ်ဂ့ၢ်န့ၣ် ဒ်ပသ့ၣ်ညါအသိးလီၤ. အဝဲန့ၣ် ကၠီဖၠူၣ် ဒီး စံးတွံၢ် နာ်က့လၢမၤအီၣ်န့ၣ် ခဲအံၤန့ၣ် တၢ်ဒုးတကဲထီၣ်ဒ်ထဲန့ၣ်ဘၣ်. နာ်က့လၢကၠီဖၠူၣ်ဒီးမၤအီၣ် ကၠီဖၠူၣ်ဒီးစံးတွံၢ် ခီန့ၣ် ခဲအံၤန့ၣ် တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်လၢရခၢၣ်ကီၢ်န့ၣ် ကဲထီၣ်ဝဲဒၣ်တဆိၣ်ဆိၣ်ကိၢ်ကိၢ်န့ၣ်လၢတၢ်လီၢ်န့ၣ် ဃုပာ်ဃုတီၤမ့ၢ်နီၤ. ဒီးဒ်န့ၣ်အသိးန့ၣ် ပယီၤန့ၣ်ကထိဝဲဒၣ်သုးကျိၤန့ၣ်သိးလၢ ပကတဲညီကၠိမ့ၢ်ဂ့ၤ, ဒီးလၢအဝဲန့ၣ်ကဖဲမ့ၢ်ဂ့ၤ, တပၤစ့ၢ်ကီးန့ၣ် ဒီးလၢအ့ၣ်ယၣ်ဝံၤဒံၣ်တပၤ, ဒီးအဝဲန့ၣ်န့ၣ် ကၠီဖၠူၣ် ဒီးလၢ စံးတွံၢ်န့ၣ် ဆိၣ်ဆိၣ်ကိၢ်ကိၢ်လီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် သုး ခီပညီန့ၣ် ပကတဲလဲၣ် မိၢ်ဘါဝဲဒၣ်အသုးန့ၣ်တန့ၢ်လၢၤဘၣ်. ဒီးအဝဲန့ၣ်န့ၣ် ကဲထီၣ်တၢ်ကီတၢ်ခဲလၢအဂီၢ်စ့ၢ်ကီးလီၤ. မိၢ်ဘါဝဲဒၣ်အသုးတန့ၢ်ဘၣ်ဒ်န့ၣ်အဃိသတးဒီး ပယီၤအသုးမုၢ်ဒိၣ်လၢအဟံၣ်ဖိဃီဖိ လၢအအိၣ်ဝဲဒၣ်လၢစံးတွံၢ်သ့ၣ်တဖၣ်န့ၣ် အဝဲကတဲာ်ကတီၤသးလၢ ကဃံၢ်ဖျိဝဲဒၣ် ဒီးကတီၤထီၣ်အသးလံန့ၣ်လီၤန့ၣ် တၢ်ကစီၣ်ပာ်ဖျါဝဲဒၣ် မ့မ့ၢ်ကွၢ်ဖဲ Western News အပူၤန့ၣ် ပာ်ဖျါဝဲဒၣ်လီၤတံၢ်လီၤဆဲးန့ၣ်လီၤ. တခါ ဒီးဆူညါတခါန့ၣ် တၢ်ဆီတလဲန့ၣ်အိၣ်ထီၣ်ဝဲဒၣ်ဒီဒူၣ်လီၤ. တၢ်ဆီတလဲန့ၣ်အိၣ်ထီၣ်ဝဲဒၣ်ဒ်လဲၣ်န့ၣ် ပကွၢ်ကဒါက့ၤလၢ TNLA ဒီးတအီပလီၢ် အသုးမုၢ်သံၣ်ဘိသ့ၣ်တဖၣ်တနံၤညါအံၤန့ၣ် အတၢ်ဖံးတၢ်မၤ ပကတဲတၢ်ပၢၢ်ဆၢပှဲၤထီၣ်ဝဲဒၣ် 63 ဝီတဝီလီၤ. ဒီးဖဲလၢတၢ်ပှဲၤထီၣ်ဝဲဒၣ် 63 ဝီတဝီဒ်အံၤအဃိသတးဒီး မၤဝဲဒၣ်အမုၢ်နံၤန့ၣ် ပထံၣ်ဘၣ်လၢတၢ်လဲၤလီၤဘီလီၤမ့ၢ်မး ခီပညီ စစ်ရေးပြန့ၣ် ပျဲလီၤသးန့ၣ် ပှၤကအိၣ်လၢကထိကထိ ဒီး တၢ်စုကဝဲၤသ့ၣ်တဖၣ်နာ်က့န့ၣ် အိၣ်ဝဲဒၣ်အါအါဂီၢ်ဂီၢ်, ဒီးဒ်န့ၣ်အသိးန့ၣ် ဒ်သိးပှၤခးဝဲဒၣ်ကျိခါကဝီၤယူၤမ့ၢ်ဂ့ၤသ့ၣ်တဖၣ်န့ၣ် ဆီလီၤဝဲ, ဒီးပထံၣ်ဘၣ်လၢသံချပ်ကားစ့ၢ်ကီးန့ၣ် ဆီလီၤဝဲဒၣ်, ဒီး server မ့ၢ်ဂ့ၤ, ဒီး sniper မ့ၢ်ဂ့ၤ, သ့ၣ်တဖၣ်န့ၣ် ဆီလီၤဒၣ်ဂ့ၤဂ့ၤဝါဝါန့ၣ်လီၤန့ၣ် အဝဲ ပထံၣ်ဘၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ် ပထံၣ်ဘၣ်လၢ အဝဲ NUG စ့ၢ်ကီးန့ၣ် အဝဲကွဲးဝဲဒၣ်သဝီလွၤမ့ၢ်နီၤ လံာ်ဟံၣ်အယုၢ် ဆူအဝဲန့ၣ်န့ၣ် ပယီၤ လၢအဝဲန့ၣ် TNLA သ့ၣ်တဖၣ်အအိၣ်လီၤ. ဒီးကွဲးတၢ်တလါန့ၣ် အဝဲကွဲးဒၣ်ဒ်လဲၣ်န့ၣ် ခီပညီ လၢ ခီပညီတၢ်မၤလၤကပီၤဝဲဒၣ်မုၢ်နံၤဝဲန့ၣ် ခီပညီန့ၣ် ပကတဲလၢ TNLA သ့ၣ်တဖၣ်န့ၣ် ကြၢးကွၢ်ဆိကမိၣ်က့ၤတၢ်ပၢၢ်ဆၢ, ဒီးကြၢးကွၢ်ဆိကမိၣ်က့ၤဝဲဒၣ်လၢ ထံကီၢ်ဒီဘ့ၣ်အတၢ်အိၣ်သး, ကြၢးကွၢ်ဆိကမိၣ်ဝဲဒၣ်လၢထံကီၢ်ဒီဘ့ၣ်အတၢ်ဟူးတၢ်ဂဲၤ, ကြၢးကွၢ်ဆိကမိၣ်ဝဲဒၣ်လၢထံကီၢ်အတၢ်အိၣ်သး အကလုာ်ကလုာ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပကွၢ်က့ၤလၢအဂၤတပၤ AA မ့ၢ်ဂ့ၤ, ဒီး MNDAA မ့ၢ်ဂ့ၤန့ၣ် အဝဲဟ့ၣ်ဂံၢ်ဘါစ့ၢ်ကီးဝဲဒၣ် တၢ်ကစီၣ်ဒီးထုးထီၣ်ဝဲဒၣ် ပကတဲလၢ joint statement လၢအဝဲန့ၣ် joint ပကတဲလံာ်ဟ့ၣ်ယုၢ်ပာ်ဖှိၣ်မ့ၢ်နီၤ, အဝဲန့ၣ်ပာ်လုၢ်ပာ်ပှ့ၤပာ်လၤပာ်ကပီၤဝဲဒၣ် TNLA ဒီးအဝဲန့ၣ်န့ၣ် ယူးယီၣ်ပာ်ကဲဝဲ ဒီးဟ့ၣ်ဝဲဒၣ်စ့ၢ်ကီး အသဝီလွံၢ်န့ၣ်လီၤန့ၣ် အဝဲတၢ်ကစီၣ်တခါလၢပအဲၣ်ဒိးတဲအီၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ် လၢတၢ်အိၣ်သးဒ်အဃိသတးန့ၣ်န့ၣ် ပထံၣ်ဘၣ်လၢ TNLA အသုးခိၣ်ကျၢၢ်န့ၣ် တဲလီၤဝဲဒၣ်မၤကိၢ်တဘျီ နီၢ်နီၢ်န့ၣ် တၢ်ထံၣ်လိာ်တဲသကိးအဝဲန့ၣ် ကမ့ၢ်လၢကတဲ ထံရူၢ်ကီၢ်သဲးအဂီၢ်လီၤ. ဘၣ်ဆၣ်သနာ်က့န့ၣ် ပယီၤဃီန့ၣ် ဟံးန့ၢ်က့ၤတၢ်ခွဲးတၢ်ယာ် ဒီးအဝဲန့ၣ်ဟံးန့ၢ်က့ၤစ့ၢ်ကီး တၢ်လၢအကဘၣ်မၤဝဲဒီး ကဘီယူၤစ့ၢ်ကီးန့ၣ် အဝဲတပတုာ်ဘၣ်န့ၣ် တၢ်ကစီၣ်ပာ်ဖျါန့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်လီၤဆီတခါလၢ အဝဲလၢသံၣ်တၢ်သံၣ်ဘီဖဲန့ၣ်န့ၣ် ပယီၤအသုးလၢပာ်ဖှိၣ်မၤသကိးတၢ်ဒီး အဝဲန့ၣ်န့ၣ် TNLA သ့ၣ်တဖၣ်န့ၣ် အဝဲလဲၤနုာ်လီၤ ပကတဲလဲၤနုာ်လီၤ စံးဝဲဒၣ် အဝဲန့ၣ် SSA SSPP အတၢ်လီၢ်တၢ်ကျဲဒီးထံၣ်ဝဲဒၣ်လၢတၢ်မၤကတုၤထီၣ်ဝဲဒၣ် ကသံၣ်မူၤဘှီးအစက်ရုံဖးဒိၣ်သ့ၣ်တဖၣ်န့ၣ်လီၤ. ဒီးပှၤလၢဘၣ်ထွဲလီၤန့ၣ် ပာ်ဃုာ်စ့ၢ်ကီးဒီး တရူးအထံဖိကီၢ်ဖိ တရူးအပှၤသ့ၣ်တဖၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. တခါ ဒီးဆူညါတခါန့ၣ် အဝဲ ဆူမဲာ်ညါန့ၣ် ဘၣ်သ့ၣ်သ့ၣ်လၢ TNLA န့ၣ် တၢ်ဒုးတၢ်ယၤဂ့ၢ်ကကဲထီၣ်ဝဲဒၣ် ဒီးပယီၤန့ၣ် အဆံးမုၢ်ယွံလီၤန့ၣ် အဝဲန့ၣ် နတဲသ့လီၤမးတခါ ဒီးဒ်န့ၣ်အသိးန့ၣ် ဆူမဲာ်ညါတခါန့ၣ် ပထံၣ်န့ၢ်တၢ်ကစီၣ်န့ၣ် Western News အပူၤလီၤ. ခဲအံၤန့ၣ် တၢ်လီၤဆီတခါလၢ ပှၤအါဂၤန့ၣ် လီၤမုၢ်လီၤဖးအကလုာ်ကလုာ်လီၤမး. ဘၣ်ဆၣ်သနာ်က့လၢဆ့ တၢ်ဖှဲဃီန့ၣ် အိၣ်ဝဲဒၣ် ပကတဲလၢ CNA ဧါ CNF ဧါန့ၣ် အိၣ်တဘျုးဖုညါ ကအိၣ်ဝဲဒၣ်လၢပှၤခံဖုသၢဖုလွံၢ်ဖုလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် ခဲအံၤန့ၣ်အိၣ်ဒီးတၢ်ရဲၣ်တၢ်ကျဲၤ လၢအဝဲသ့ၣ်တဖၣ်န့ၣ် ကပာ်ဖှိၣ်ထီၣ်လိာ်က့ၤအသး တပူၤဃီလၢကကဲထီၣ်ဝဲဒၣ်ဆ့တၢ်မၤဒီးအဂီၢ်န့ၣ်လီၤ. အဝဲအိၣ်စ့ၢ်ကီးဒီးအတၢ်ရဲၣ်တၢ်ကျဲၤန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲတၢ်ကစီၣ်န့ၣ် ကဟံးန့ၢ်လၢ ပှၤတဲလီၤလၢ Facebook လီၤ. နကတဲလၢပယီၤကျိာ် တဲဝဲဒၣ်လၢထံကီၢ်လၢအဘူးဒီးကီၢ်ပယီၤန့ၣ် အဝဲတသးလီဝဲဒၣ်လၢကီၢ်ပယီၤန့ၣ် တၢ်မုာ်တၢ်ခုၣ်ကအိၣ်ထီၣ်ဘၣ်. ဘၣ်မနုၤဃိလၢတသးလီလၢကီၢ်ပယီၤတၢ်မုာ်တၢ်ခုၣ်ကအိၣ်ထီၣ်လဲၣ်န့ၣ် အဝဲ ကီၢ်ပယီၤတၢ်မုာ်တၢ်ခုၣ်မ့ၢ်အိၣ်ထီၣ်ဘၣ်ဖဲန့ၣ် ပကတဲခဲ ပှ့ၤလဲပှ့ၤဆါ ဒီးအဝဲန့ၣ်န့ၣ် တၢ်ကီတၢ်ခဲလီၤ. ကီၢ်ပယီၤတၢ်မုာ်တၢ်ခုၣ်မ့ၢ်အိၣ်ထီၣ်ဘၣ်ဖဲန့ၣ် ပထံၣ်ဘၣ်လၢ ဒ်သိးပှၤထုးထီၣ်ဝဲဒၣ်တၢ်ပီတၢ်လီ သ့ၣ်တဖၣ်န့ၣ် ခဲကၠိၣ်ဆါလၢကီၢ်ပယီၤန့ၣ် ကၠိၣ်ဆါတန့ၢ်လၢၤဘၣ်တခါ, ဒီးဒ်န့ၣ်အသိးပကတဲလၢ cheap labor ခီပညီန့ၣ် ထံကီၢ်မ့ၢ်ဘၣ်လီၢ်ဘၣ်စးန့ၣ် ပှၤကညီန့ၣ် တအဲၣ်ဒိးဟးအိၣ်လၢပှၤထံပှၤကီၢ်နီတဂၤဘၣ်. အဃိသတးန့ၣ်ဒီးအဝဲ တအဲၣ်ဒိးလၢပှၤထံပှၤကီၢ်ဘၣ်. အဃိသတးန့ၣ်ဒီးအဝဲသ့ၣ်တဖၣ်န့ၣ် ပကတဲလဲၣ် ခီပညီန့ၣ် တအဲၣ်ဒိးလၢပှၤထံပှၤကီၢ်ဘၣ်. ဒီးအဃိသတးန့ၣ် ကငါဝဲဒၣ် ပှၤမၤတၢ်ဖိလၢအပှ့ၤဘၣ်ဘၣ်ဖိန့ၣ် တငါငါဝဲတန့ၢ်ဘၣ်မ့ၢ်နီၤ. အဃိသတးန့ၣ် မ့ၢ်ဝဲဒၣ် တၢ်ဘၣ်ထွဲလိာ်သးကိးမံၤကိးကပၤန့ၣ်လီၤန့ၣ် အဝဲတၢ်လၢပအဲၣ်ဒိးတဲလီၤ. အဃိသတးဒီး တနံၤညါအံၤ တနၤညါအံၤ တဟါညါအံၤ တဂီၤညါအံၤဒီး ပကတဲဘၣ်ယပှဲၤန့ၣ်တနီၤ မ်သုကအိၣ်ဆူၣ်အိၣ်ချ့ ပမုာ်သးဖှံ ပှဲၤဂံၢ်ပှဲၤဘါ နဒုၣ်နဒါ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဘၣ်ပတၢ်ဆၢဂ့ၤလီၤ. အဃိသတးန့ၣ်ဒီး မုၢ်နၤယိာ်လံ ပကကနၣ်လိာ်ဒီးပသးဆူညါတဆၢ န့ၣ်မ့ၢ်ဝဲဒၣ်ယတၢ်မုာ်လီၤ. တၢ်ဘျုးကိးဂၤဒဲးလီၤ.